ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ကိးဂၤဒဲးနီၤ, မုၢ်အဖါတံၢ်, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ဖိ မုၣ်ကနီၤဖိသၣ်ခွါ ဒီးပှၤဒိကနၣ်တၢ်ဖိသ့ၣ်တဖၣ်ခဲလၢာ်နီၤ, ခဲအံၤယကတဲပျးန့ၢ်သုတၢ်ဃ့ပူဖိတယုၢ်, ဒီးယဆၢလၢသုကနၣ်ကမၢန့ၣ်လီၤ. တၢ်တဲဝဲဒၣ်တဘျီနီၤ, အဝဲပှၤဒီမါဝၤအိၣ်ခံဂၤအိၣ်ဒၣ်ဒီးဖိတဂၤနီၤ. အဝၤတဂၤန့ၣ် ဘၣ်တၢ်ကိးအမံၤလၢဖးပနၢ်နီၤ, အဝဲအမါတဂၤန့ၣ် ပှၤကိးအမံၤလၢနီၢ်ဒါဒါနီၤ. အဖိမုၣ်ဟီဒုန့ၣ် ပတကိးမံၤပကိးသးလၢၤဘၣ်နီၤ, အဝဲအမံၤတအိၣ်ဘၣ်, ကိးလၢဖိမုၣ်လီၤ, ပကိးဒ်သိးဖိမုၣ်လီၤ. ပှၤအံၤနီၤ, တၢ်ဒီတၢ်ဟံၣ်ဖိဃီဖိတဒူၣ်အံၤနၤဧၢ, မ့ၢ်တဲလၢလၢာ်န့ၣ် ဖှီၣ်ညါန့ၣ်, ဖှီၣ်ညါန့ၣ် တဲတသ့တဲတဘၣ်လၢၤဘၣ်နၤ, အီၣ်မ့ၤတထံၣ်လီၤနီၤ. ပှၤအံၤဒီး အီၣ်တအိၣ်အီတအိၣ်ဒီး ဖိမုၣ်နာ်က့န့ၣ်နီၤ, အဲၣ်ဒိးထီၣ်ကၠိန့ၣ် အမိၢ်ပၢ်ဆှၢလၢကၠိတန့ၢ်ဘၣ်နၤဧၢနီၤ. ကီကီခဲခဲနၤဧၢနီၤ, အဝဲသ့ၣ်အိၣ်ဒၣ်န့ၣ်လၢသဝီကတီၢ်န့ၣ် တအိၣ်ဘူးဒီးပှၤဃၣ်ဃၢၤဘၣ်. ကီကီခဲခဲနီၤ, အိၣ်ဒၣ်န့ၣ် လီၤသးကညီၤညါန့ၣ် ပမ့ၢ်တဲလၢာ်န့ၣ် တဲတဘၣ်လၢၤဘၣ်. ဆၢကတီၢ်ဖဲန့ၣ်ဒီး တၢ်လၢညါဒီး တၢ်ကီတၢ်ခဲက့ၤ နဃုတၢ် နကမၤတၢ် နကလဲၤဃုအီၣ်ကျိၣ်စ့ဒီး နဃုတသ့, နကလဲၤန့ၣ် နအိၣ်သ့လီၤလၢကဘၣ်လဲၤဃုခးအီၣ်တၢ်တခါလီၤ. ဝဲနီၤ, အမါန့ၣ်န့ၣ် ဘၣ်ဖဲအဒၢထီၣ်ဒီးအဖိလၢသီတဂၤနၤဧၢနီၤ, အိၣ်ဖဲ 6 လါ 7 လါဖဲန့ၣ် 8 လါဘူးထီၣ်နီၤ, ဖဲ ဖိကဘိဖျဲၣ်န့ၣ် တၢ်မ့ၢ်အိၣ်တ့ၢ်လၢအလါအံၤလီၤ, 1 လါမ့ၢ် 2 လါကဲန့ၣ်မး. ဝဲနီၤ, အမါန့ၣ်တဲန့ၢ် အမါအဝဲနီၢ်ဒါဒါန့ၣ် တဲန့ၢ်အဝဲဖးပနၢ်န့ၣ်နီၤ, အဝၤဖးပနၢ်န့ၣ် တဲန့ၢ်ဝၤဧၢ, သးအဲၣ်ဒိးအီၣ်တၢ်မံၤလၢညါနီၤ, မ့ၢ်နလဲၤဃုခးအီၣ်န့ၢ်သးကသ့ဧါ. နမ့ၢ်နဃုခးအီၣ်တၢ်မံၤလၢ တၢ်မံၤလၢညါမ့ၢ်ဘၣ်ဒုးနၤ, သးကသူၣ်ဖှံသးညီလီၤလီၤလံ, ကိးသူၣ်ကိးသးအဲၣ်ဒိးအီၣ်တၢ်ညါန့ၣ်, တဲသ့တဲတဘၣ်လၢၤဘၣ်နၤ. တၢ်ဃ့ပူပူယဲၢ်အခိၣ်တီမံၤန့ၣ် ပှၤကိးဝဲဒၣ်လၢ ယသးပနီၣ်တဲပျးသုနီၤ, အကိးဒၣ်ဝၤဖှီၣ်တဂၤတၢ်ဟဲဝံနီၤ, အဝဲတၢ်ဃ့ပူဖိယဲၢ်အခိၣ်တီန့ၣ် ဘျီန့ၣ်နီၤ မ့ၢ်တဲလၢန့ၣ်ပှၤအံၤနီၤ အမါ တဲအီၤကဲန့ၣ်ဘျီဒီး အဝဲနာ်က့ၤပှၤအံၤ ဒ်သိးဒီးအမါအဲၣ်ဒိးအီၣ်ဝဲအသိးန့ၣ် ပှၤဂုာ်ကျဲးစၢးဝဲလီၤနီၤ ပှၤ အဝဲပာ်သးကလဲၤဃုခးတၢ်လီၤနီၤ. ဝံထီၣ်ဃဲၤ ဝံထီၣ်ကု ဝံထီၣ်ကျိ တဘျုးလါသဲးသၣ်ဧၢနီၤ ဝံဒၣ်လၢကုပူၤန့ၣ် ကယဲၢ်တၢ်လၢ အီသံးန့ၣ်ကၠီထီၣ်ဘၣ်နီၤ ကၠီဝဲဒီးမ့ၣ်ဖိတပြဲနီၤ တၢ်အိၣ်နီတမံၤဘၣ် တိၢ်ဝဲဒၣ်မ့ၣ်တိၢ်ဒီးမုာ်သးလီၤနီၤ. ပှၤနီၤ အဝဲန့ၣ်လဲၤလံနီၤ တဲန့ၢ်အမါန့ၣ် အိၣ်တ့ၢ်လၢခံဒီး ကွၢ်ထွဲလီၤနသးမ့ၢ်ဂ့ၤက့နီၤ တဲန့ၢ်အဖိမုၣ်န့ၣ် ဖိမုၣ်ကွၢ်ထွဲနမိၢ်မ့ၢ်ဂ့ၤနီၤ အိၣ်တ့ၢ်လၢခံန့ၣ် ပၢ်ဒုးပၢ်ကလဲၤလီၤနီၤ ပၢ်ကလဲၤဃုခးအီၣ်ယုာ်န့ၢ်သုတၢ် မ့ၢ်န့ၣ်ဒီးပဟဲက့ၤအီၣ်သကိးက့ၤ ပှၤနီၤ ဖးပနၢ်န့ၣ်လဲၤလၢကျဲန့ၣ်နီၤ လဲၤလၢကျဲန့ၣ်နီၤ တၢ်ကဲထီၣ်သးဒီးတခါနၤဧၢနီၤ ဂုၢ်တဘိဖၠးဝဲဒၣ်ကျဲန့ၣ်နီၤ ပှၤနီၤ အဝဲဆိကမိၣ်ဝဲပှၤ တၢ်အံၤဒုးတၢ်ကဲထီၣ်သးမံၤမံၤဧါ တၢ်အံၤကဲထီၣ်သးမံၤမံၤဧါနီၤ လၢသးလဲၤတၢ်အံၤခဲခဲဒုး တၢ်လၢဂုၢ်ဖၠးကျဲန့ၣ်တဂ့ၤဘၣ်နီၤ အဃိန့ၣ် ဆိကမိၣ်ဝဲ သးလဲၤဃုခးတၢ်ဒုး သးကစၢ်ဒုး ဘၣ်နီတမံၤဘၣ် သးကွၢ်ကျဲသး တြီဆၢလီၤသးကစၢ်သးသ့လီၤ တၢ်မၤစၢၤလီၤသးကစၢ်သးသ့လီၤ တၢ်ကီတၢ်ခဲမ့ၢ်ဘၣ်သ့ၣ် အဝဲတဆိကမိၣ်ဘၣ်နီၤ လၢတၢ်ကီတၢ်ခဲကဟဲထီၣ်လၢ တၢ်လီၢ်ခံန့ၣ် ပှၤအဝဲဆိကမိၣ်န့ၣ်နၤ အ့စ့လီၤ ဘၣ်နီတမံၤဘၣ် အဝဲဒ် အဝဲဒ်လီၤန့ၣ်နီၤ လဲၤဃုခးအီၣ်တၢ်န့ၣ်နီၤ လီၤမၢ်က့ၤဖဲန့ၣ်ခံသီနီၤ ဖးပနၢ်န့ၣ် ခးအီၣ်တၢ်ဒုးန့ၢ်ဒီဒူၣ်နီၤ ထိၣ်ဖိဆီဖိ ပှၤနီၤ ဒီဒူၣ်ဒီထၢတၢ်ဟိတၢ်ဃီ တၢ်သူတၢ်ကဝဲၢ်နီၤ ထိးမံၤဆီမံၤနီၤ အီၣ်ဘၣ်ပၢပၢနီၤ ခးန့ၢ်ညါဖးအါဖိညါနၤ ပှၤနီၤ အကတၢၢ်တနံၤဖဲအဝဲခိးန့ၣ်နီၤ တၢ်တနံၤနၤနၤဧၢနီၤ လၢအဟံၣ်န့ၣ် ပှၤတမျၢ်တဒူၣ်နၤဧၢနီၤ ပှၤတမျၢ်လၢ အဝဲသဝီပူၤကျါန့ၣ်နၤဧၢ အီသံးမူးပရၢဧၢနီၤ အီသံးမူးဒီးတၢ်တအိၣ်တၢ်တယၢၤနီၤ ပှၤဒိဖံဒိဖဲနီၤ ဘၣ် ပီၣ်လီၤဒီးဟံၣ်ဒီးဃီနၤဧၢနီၤ, ဘၣ်ဒီးပှၤဒီသကိးသၢဂၤန့ၣ် ဆူညါန့ၣ်နီၤ ဘၣ်ပီၣ်လီၤဒီးဟံၣ်ဒီးဃီနီၤ, အဃိန့ၣ်ပှၤနီၤ ပှၤတဂၤန့ၣ် ဟဲဝဲဒၣ်န့ၣ်ဒီးသကိးသၢဂၤန့ၣ် ပှၤတဂၤန့ၣ် ပှၤကိးမံၤလၢ ဖးမံၤလဲၣ်နီၤ, ဖးမံၤလဲၣ်န့ၣ်နီၤ အဝဲဒိဖဲဒီးဆူဒီးဖဲန့ၣ်န့ၣ် အီသံးမူပၠးဧၢနီၤ, ဘၣ်ပီၣ်လီၤဟံၣ်ပီၣ်လီၤဃီ ပှၤလဲၤစ့က့ၤအဟံၣ်အဃီကျါန့ၣ်နီၤ, မ့ၢ်တဲလၢန့ၣ် ပှၤဖးမံၤလဲၣ်နာ်က့ တၢ်ကိၢ်တၢ်ဂီၤထီၣ်နၤဧၢနီၤ, စ့ကူတဲပီၣ်သကိးဒီးအသကိးကျါန့ၣ် လၢပကအါသ့ၣ်ကဟးတမျၢ်တၢ်လၢသဝီပူၤသဝီချၢနီၤ, ပှၤနတၢ်တနံၤန့ၣ်နၤဧၢနီၤ သ့ၣ်သ့ၣ်ဘၣ်ဘၣ်ယၤ အဝဲလဲၤတုၤလၢအဝဲ ဖးပနၢ်ဟံၣ်န့ၣ် အမါဟံၣ်န့ၣ်, ပှၤနီၤ ဖဲန့ၣ်န့ၣ် ဖးပနၢ်မါဒီးဒၢပှၢ်ဒီး ဖဲန့ၣ်န့ၣ်ဒီးဖိမုၣ်ဒီးတၢ်မၤတၢ်သ့နီတမံၤဧါနီၤ, ပှၤထီၣ်ဟံၣ်ပူၤ ပှၤနဲၣ်အီၤဒီးကျိနီၤ, ပှၤတဲအီၤ တၢ်ထူးတၢ်တီၤလၢအိၣ်န့ၣ် ဟ့ၣ်လၢယၤခဲလၢာ်နီၤ, နမ့ၢ်တဟ့ၣ်ယၤဘၣ် ယကခးသံနၤခဲလီၤနီၤ. ပှၤဖးပနၢ်မါန့ၣ် နီၢ်ဒါဒါန့ၣ်နၤ ဃ့ကညးလဲၤလိၤနီၤတဲ, ဒီးတမ့ၢ်ဘၣ်နီၤ, သးဝဲဒီးသးတၢ်တအိၣ်ဒီးယၤနီတမံၤဘၣ်နီၤ, သုမၤယၤကဲအံၤတသ့ဘၣ်နီၤ, တဲဒၣ်သးဝၤဒီးတအိၣ်ဘၣ်, သးဝၤလဲၤဃုခးအီၣ်တၢ် ဖဲပအိၣ်ဟံၣ်ဒီဖိမိၢ်ခံဂၤဒီး သုဟဲမၤဝဲကဲအံၤ တၢ်တအိၣ်နီတမံၤဘၣ် တဲန့ၣ် တမျးကျါန့ၣ်, တမျးတဲအီၤ နတဘၣ်လံအီၣ်ယၤတဂ့ၤ, လဲၤဃုမဲာ်ချ့, လဲၤဟံးဒီးနတၢ်ထူးတၢ်တီၤ နကျိၣ်နစ့ နဖံးနဖဲထူဖဲစ့ လၢဂ့ၤလီၢ်ဝါမ့ၢ်အိၣ်န့ၣ် ဟ့ၣ်လီၤခဲလၢာ်, ပှၤနီၤ အဝဲတမျးကျါန့ၣ် တနာ်အီၤနီၢ်ဒါဒါဘၣ်နီၤ, နီၢ်ဒါဒါတဲအီၤဒီး သုတနာ်တၢ်လဲၣ်နီၤ, သးတဲသုတတီလံဒီး သုတနာ်အီၤသု, သုတနာ်အီၤယၤ. ပှၤနီၤ ဖိမုၣ်န့ၣ် အိၣ်လၢတၢ်ကပၤန့ၣ်နီၤ ကွၢ်မိၢ်န့ၣ် ဒီးဒၢပှၢ်ဒီးနးနးကျံၤကျံၤယဲလီၤနီၤ. ပှၤနီၤ အဝဲ နီၢ်ဒါဒါန့ၣ် တဲပှၤတမျးကျါန့ၣ် က့ၤက့ၤ သုဟဲဃုဒၣ်အံၤ သုဃုနာ်က့ၤတအိၣ်ဘၣ်နီၤ, သုမၤနာ်က့ၤတန့ၢ်ဘၣ်, သုမ့ၢ်က့ၤန့ၣ်ဂ့ၤကတၢၢ်လီၤနီၤ. တကဲထီၣ်တၢ်ကီတၢ်ခဲတၢ်ဆူးတၢ်ဆါတၢ်နီတမံၤဘၣ်, သုမ့ၢ်က့ၤန့ၣ် တဘၣ်နီတမံၤဘၣ်, သးတတဲဒီးသဝီသးပှၢ် သးတတဲတၢ်နီတမံၤဘၣ်, သုမ့ၢ်က့ၤန့ၣ်ဘၣ်လံ, က့ၤက့ၤ. ပှၤနီၤ တမျးကျါနီၤ မူထီၣ်လီၤဘၣ်သီယါတီၢ်ဝ့ၢ်ဝီၤတၢ်ဝဲဟံၣ်ပူၤန့ၣ်နၤဧၢနီၤ, မၤလီၤတဲာ်ပှၤလီၤပံၤလီၤခီ ဟးထီၣ် ပှၤဆ့ကူဆ့ကၤပှၤန့ၣ်န့ၣ် ဟးလူၤဃုဒၣ်ညါန့ၣ်နၤဧၢ, ပြးသးဝဲဟံၣ်ဒီတဖျၢၣ်န့ၣ်, ပှၤနီၤ တမျးကျါန့ၣ် သၢန့ၣ် ဒီသကိးသၢန့ၣ်နီၤ ပူၤအံၤဒီးနၤ စီၤမံၤလဲၣ်န့ၣ်နၤဧၢ အဝဲပှံၢ်ထီၣ်နီၢ်ဒါဒါန့ၣ်နၤဧၢနီၤ, ပှၤတဲတၢ်သးကမၤသံန့ၣ်ခဲလီၤနီၤ, အဝဲထုးထီၣ်ဒီန့ၣ်နၤ, လၢထုးထီၣ်ဒီန့ၣ်န့ၣ်နီၤ အဝဲကဆဲးဝဲဒၣ် နီၢ်ဒါဒါန့ၣ်နၤ, ဖးမံၤလဲၣ်န့ၣ်, ပှၤအဖိမုၣ်န့ၣ်နီၤ နီၢ်ဒါဒါဖိမုၣ်န့ၣ် ဟဲဂုာ်န့ၢ်ဝဲဒၣ်ဒီတဘ့ၣ်န့ၣ်နီၤ, ဂုာ်န့ၢ်ဝဲန့ၣ်န့ၣ်, တၢ်လၢနပှၤမူ ဂုာ်လီၤန့ၣ် အဝဲဟးဝံဝၣ်ဒီန့ၣ်နီၤ ဘၣ်ဝဲဒၣ် နီၢ်ဒါဒါန့ၣ်နီၤ, ဘၣ်နီၢ်ဒါဒါလီၤန့ၣ်နီၤ နီၢ်ဒါဒါန့ၣ် လီၤဃုဘြူၤလီၤနီၤ ဒီဘ့ၣ်န့ၣ်, ကွဲးဝဲတီတီဖဲကိးဆၢထံးန့ၣ်နီၤ မ့ၢ်တဲလဲၣ်န့ၣ်, နီၢ်ဒါဒါလီၤဃံနီၤ နီၢ်ဒါဒါန့ၣ် ပှၤသွံၣ်လီၤပှီၤယုၢ်နီၤ, ပှၤဟူးကိးဝဲ န့ၣ်ဒ်ဧါ, ပှၤနီၤ အဖိမုၣ်န့ၣ်ဆ့ၣ်နီၤဟီဝဲန့ၣ် ကိးမိၢ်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  ကိးဝဲန့ၣ်နီၤ ကိးပၢ်မိၢ်ပၢ်မိၢ်, ဟဲဒၣ်လဲာ်သ့ၣ်ညါဘၣ်ဖဲန့ၣ်န့ၣ် ပှၤလၢန့ၣ်န့ၣ် အဝဲ ဖးမံၤလဲၣ်န့ၣ်နၤ ပျံၤထီၣ်တၢ်နၤ ပှၤ မူသ့နာ်က့ပျၢ်လၢာ်နၤ တၢ်အၢ ဒီးတၢ်တဆိကမိၣ်လၢမၤသံဘၣ် တၢ်အံၤကဲထီၣ်သးကလဲၣ်နီၤ သးစုဒ့ဟးဝံဝၣ်တၢ်အံၤ, မ့ၢ်တၢ်အံၤမနုၤလဲၣ် ပှၤဒီသကိးဒီသကိးသၢန့ၣ်နၤ ပျံၤထီၣ်တၢ်နၤဧၢနီၤ ပျံၤထီၣ်တၢ်နၤဧၢ, တၢ်သူၣ်ပျံၤသးပျံၤလီၤန့ၣ်န့ၣ် တၢ်ခံသၢန့ၣ်သကိးဧၢ တဲဝဲဒ်လီၤနီၤ ပှၤစံၣ်ဒီးဖိဝဲသၢန့ၣ်နီၤ လီၤဃုလီၤဃိနီၤ, မၤသံဘၣ်ပှၤညီဒီး နမၤသံဘၣ်လၢန့ၣ်န့ၣ် နီၢ်ဒါဒါရ့လံဒီးသံဝဲသုဒီး ပှၤသုယွၤလီၤအါလၢ ပှၤနၤဧၢနၤ, မၤတဘၣ်ဘၣ်နၤ, လၢန့ၣ်န့ၣ် ဒီးပှၤဖိတဂၤ လၢန့ၣ် နီၢ်ဒါဒါနာ်က့အဖိအိၣ်လၢဟၢဖၢတဂၤ တၢ်ကအိၣ်ဖျဲၣ်လဲၣ်, တၢ်န့ၣ်မၤတဘၣ်လၢၤဘၣ်နီၤ တၢ်န့ၣ် မ့ၢ်တဲလၢာ်ဒီး တၢ်န့ၣ် ကတဲကလဲၤတဲတဘၣ်လၢၤဘၣ်ပှၤ ဒီးမ့ၢ်တဲလၢထီၣ်ဘၣ် တသီခံသီဖဲန့ၣ်နၤနီၤ အဝၤန့ၣ်တဟဲက့ၤဒံးဘၣ်နၤ လၢနမါဒီး သူၣ်လီၤအါလၢဒီးသံဝဲန့ၣ်နီၤ. ပှၤနီၤ မ့ၢ်ဟဲက့ၤဆိဒီး မ့ၢ်ဖိသၣ်တဂၤန့ၣ် ကလူၤဝဲချုးအလီၤနီၤ ဖိလၢအိၣ်ဖျဲၣ်လၢဒီး အဒၢထီၣ်လၢဒီး အမါဒၢလီၢ်ပှၤန့ၣ် ပှၤနီၤ အဖိမုၣ်လၢဝဲဂၤဒုးနၤဧၢ ဆ့ၣ်နီၤဟီၣ်ဖဲမိၢ်ကပၤန့ၣ်နီၤ မိၢ် မိၢ် မိၢ်နီၤ. ပှၤအပၢ်နာ်က့ကိးအပၢ် အပၢ်နာ်က့တၢ်အိၣ်လၢပှၢ်ပူၤဖးယံၤဒီး ကိးဝဲကဟူဧါနီၤ. အဝဲသ့ၣ်နာ်က့ တဒူၣ်န့ၣ်လီၤ အိၣ်လၢပှၢ်ကတီၢ်န့ၣ် အိၣ်လၢသဝီကတီၢ်န့ၣ် ပှၤတဘိးဒီးပှၤဟံၣ်ပှၤဃီနီတဂၤ တၢ်န့ၣ်ကီကီခဲခဲနီၤ မ့ၢ်တဲလၢလၢန့ၣ် မၤတဘၣ်ဘၣ်နီၤ ပှၤပှဲၤထီၣ်တသီခံသီဒီးဘျီဒုန့ၣ် ပှၤနီၤ အမါန့ၣ်နၢထီၣ်ယီယီလံနီၤ မ့ၢ်တဲလၢန့ၣ် တၢ်အိၣ်ဖးလံဒီးဖိတဂၤန့ၣ်လၢဒၢလီၢ်ပူၤန့ၣ် သံဝဲန့ၣ် တၢ်သီယံာ်လီၤဒီးလီၤအုးဒီးမိၢ်ဒၢလီၢ်အထံဧါ မ့ၢ်မတၤလဲၣ်သ့ၣ်ညါဘၣ် ဖဲန့ၣ်န့ၣ် နီၤ ပဝါဟဲက့ၤလီၤန့ၣ် နၢ်ဟူဝဲဖိမုၣ်ဟီၣ်သီန့ၣ်နီၤ မ့ၢ်တၢ်အံၤဘၣ်မနုၤဒီးလဲၣ်နီၤ ဟဲက့ၤနၤနီၤ ကွၢ်ဝဲဒၣ်မါတဂၤဒီး ဟ့ၣ်ကွၢ်လီၤဝဲဟံၣ်ဖဲန့ၣ်တခါဒီးဟံၣ် သွဲၣ် တၢ်နအိၣ်လၢဟံၣ် နမ့ၢ်အိၣ်ဟံၣ်ဖီခိၣ် တၢ်ထံမ့ၢ်လီၤစၢၤ တၢ်သွံၣ်မ့ၢ်လီၤစၢၤ လီၤကၠီလၢဟီၣ်ခိၣ်လိၤနထံၣ်ဖျါလီၤမး ပှၤနီၤ ဖးပာ်နၢ်နဟဲက့ၤဝံၤဝံၤဝဲဒီးတၢ် အဝဲ တၢ်မံၤလၤညၣ်န့ၣ် လၢဃာ်ပူၤန့ၣ်နၤ ဟဲက့ၤဝံၤလီၤထံဝဲဒၣ်အံၤ ဒီးမတၤဒုး လီၤဆံၣ်လၢတၢ်သွံၣ်လီၤဆံၣ်လၢဟံၣ်ခါလၢတခါလဲၣ်နီၤ ကွၢ်ဝဲဒၣ်န့ၣ် ပှၤနီၤ အဝၤန့ၣ်နၤ လၢတၢ်သူၣ်ပျံၤသးဖုး တၢ်ဖုးဘၣ်သးဆၢကတီၢ်န့ၣ်ဒီး ပှၤလၢ ထံၣ်ဝဲတၢ်သွံၣ်လီၤန့ၣ် ဆိကမိၣ်ဝဲလၢအမါအိၣ်ဖျဲၣ်ဖိလံနၤဧၢနီၤ, အမါဒၢပှၢ်အံၤန့ၣ် မ့ၢ်အိၣ်ဖျဲၣ်ဖိလံဧါနီၤ, ပှၤအဝဲထီၣ်တီဖိဟံၣ်ပူၤကၢလၢဝဲတၢ်ဖံးတၢ်ညၣ်န့ၣ်နီၤ, ထီၣ်တီဖိဟံၣ်ပူၤဒီး ပှၤကွၢ်လီၤအမါတဂၤဒီး အကိာ်ဘိဖဲသွံၣ်လဲၤလဲၤနီၤ, ဖိမုၣ်တဂၤဆံမံနီၤ ဟီၣ်ဖဲအကပၤန့ၣ်, ပှၤနီၤ ဝၤတဂၤကွၢ်ဒၣ်အၢ အမါတဂၤဒီးအကိာ်ဘိခါဒီး တမ့ၢ်ဘၣ်မနုၤလဲၣ် တၢ်အံၤလီၤဂာ်လၢပှၤကိးဒီးဒီလီၢ်မးနီၤ. ဘျီန့ၣ်အဖိမုၣ်န့ၣ် ဂ့ၤဂ့ၤဝဲဖိမုၣ်န့ၣ် အဖိမုၣ်န့ၣ် တၢ်ဝဲမၤမိၢ်ယါဘျီ ပှၤသရၣ်ထၢမံထၢမးနီၤ, ပျံၤတၢ်ဖုးတၢ်နီၤ, အပၢ်လဲၤဖီၣ်နာ်က့ၤပှၤနီၤ တနီၣ်သူၣ်နီၣ်သးတၢ်န့ၣ် ကဲလ့လ့ယဲန့ၣ်မး ပှၤကညီလၢ ထံၣ်ဘၣ်တၢ်ယဲန့ၣ်လီၤန့ၣ် ပျံၤတၢ်တနီၤတရဲၣ်တဲတၢ်တဘူၣ်လၢၤဘၣ် ထံၣ်အပၢ်နာ်က့ၤကွၢ်နီၣ်ပၢ် မၤသးဖဲ ပျံၤတၢ်န့ၣ် ပျံၤတၢ်ဖုးတၢ်စ့ဒိၣ်တလၢယဲန့ၣ်မးနီၤ. ပှၤအပၢ်ဖိလဲၤအီၤလဲၤလိာ် အပၢ်တဲအီၤ ယၤလီၤ ယၤလီၤ ယၤလီၤနီၤ. အပၢ်တဲအီၤ ဖိမုၣ်တၢ်အံၤမနုၤကဲထီၣ်သးလဲၣ် တဲပျးပၢ်ပၢ်ထံနီၤ. ဝဲ ဝဲဟီၣ်ပျးယဲန့ၣ်နီၤ အဝၤန့ၣ် အဝဲနီၢ်ဒဒါဝး ဖးပနၢ်န့ၣ် ဟီၣ်လဲၤလိာ်နၤ တၢ်အံၤတၢ်ကီတၢ်ခဲဒီးလံနၤနီၤ. ပှၤဖဲဖဲန့ၣ်နီၤ ဖိမုၣ်န့ၣ် ထံၣ်ဒၣ်ဝဲကွၢ်ဂီၢ်ဂီၢ်အံၤလီၤသ့ၣ်ညါလၢကဲအပၢ်နၤဧၢနီၤ. ပၢ်တဲဝဲဒၣ် ပှၤဟဲမၤသံမိၢ်မိၢ် တဲဝဲဟဲမၤသံမိၢ်မိၢ်နီၤ. အဝဲတၢ်အိၣ်ဖဲန့ၣ်ဆံ ယတဲဒၣ် ကတဲဒၣ်ယဲန့ၣ်ကါ ကတဲဒၣ်လၢပှၤသးပှၢ်ပတီၢ်ဒုးတဲဝဲသ့ဘၣ်နီၤ. အဝဲတဲဝဲပှၤဟဲမၤသံမိၢ်မိၢ်နီၤ. ပှၤနၤဧၢနီၤ နၢ်ဟူဝဲဒၣ်ဖိမုၣ်တဲဖးမနၢ်န့ၣ် နၢ်ဟူဝဲဒၣ်ဖိမုၣ်တဲအီၤန့ၣ်လီၤနၤဧၢ, အဝဲပှံၤဒီးတၢ်ကိၢ်လိာ်တၢ်ကဲထီၣ်နၤဧၢနီၤ. တၢ်ဖးနၢ်ဒုးနမၤဘၣ်ဝဲလဲၣ်, ပှၤန့ၣ် ကၠိဘၣ်ကဲလံဒီး နမ့ၢ်ဒွဲၣ်တကဲးဒီးကဲဝဲသ့နီၤ. ပှၤန့ၣ်ပှၤ ကိၢ်လိာ်ထီၣ်ယၤန့ၣ်နၤဧၢနီၤ တဲဝဲဖိမုၣ်ဧၢ မတၤဟဲမၤသံမိၢ်လဲၣ်. ပှၤဖိမုၣ်တဲ ပှၤအီသံးဖိတဒူၣ်န့ၣ်နၤ ဟဲဃ့ကျိၣ်ဃ့စ့တဲဝဲ, နမ့ၢ်တဟ့ၣ် မိၢ်မိၢ်မ့ၢ်တဟ့ၣ်အီၤဘၣ်န့ၣ် ကမၤသံမိၢ်မိၢ်ယဲန့ၣ် ပှၤတဲဝဲ, ဒီးသကိးအိၣ်သၢဂၤဟဲလၢဟံၣ်ပူၤန့ၣ် ဟဲသီကၢ်မး လီၤတဲာ်တၢ်ဒူၣ်ဒီထၢဟးဃုဟးခွဲးတၢ်နၤဧၢနီၤ. ဟဲဆဲးကျိးမိၢ်မိၢ်ဒီးဒီးန့ၣ်နီၤ ဘၣ်ဖဲကိးယူၢ်ဘိန့ၣ် မိၢ်မိၢ်နာ်က့ၤ မိၢ်မိၢ်ဃ့ကညးလဲၤလိၤ မိၢ်မိၢ်တဲအီၤလၢမၤတဂ့ၤ မိၢ်မိၢ်တဲအီၤတၢ်ထူးတၢ်တီၤတအိၣ်ဘၣ်လီၤဒီး ပှၤတကနၣ်ဘၣ်န့ၣ် တိၢ်နၤပှံၤတၢ်ဟးလူၤခွဲးခွါဝ့ၤဝါဒီးန့ၣ်နီၤ ဘၣ်လၢမိၢ်မိၢ် ကိးယူၢ်ဘိဒီးမိၢ်မိၢ်သံနီၤ တဲန့ၣ်ပၢ်န့ၣ်ဖးပနၢ်န့ၣ် ပှၤဖဲန့ၣ်န့ၣ်နၤဧၢ ဖးပနၢ်န့ၣ် ပှံၤကိၢ်လိာ်ထီၣ်တၢ်နၤဧၢ ဖးပနၢ်န့ၣ် ပှံၤတၢ်ဘျီန့ၣ် ဖးပနၢ်န့ၣ်တလဲၤဘၣ်. တလဲၤလၢသဝီသးပှၢ်အိၣ် တလဲၤတဲအီၤနီတမံၤဘၣ်. ဖိမုၣ်စံးဝဲလီၤ. နမ့ၢ်ထံၣ်, အဝဲအပၢ်စံးအဖိမုၣ်န့ၣ်, နမ့ၢ်ထံၣ်ပှၤသၢဂၤန့ၣ် နကွၢ်နီၣ်အမဲာ်သၣ်ဘၣ်ဒံးဧါ. အဖိမုၣ်တဲမ့ၢ် သးကွၢ်နီၣ်ဘၣ်လီၤ. ပှၤဝဲန့ၣ်န့ၣ် ကွၢ်ဂ့ၤလီၤ. တၢ်မၤဒိးဒီးတၢ်မၤကၣ်လီၤ. ကမၤဝဲလၢအၢလၢယဲယဲစဲးစဲးလီၤနီၤ. ဒ်သိးဒီးပှၤမၤသံအမါသိးဒီး ဖးပနၢ်ဒုန့ၣ်နီၤ, ကူၣ်ထီၣ်တၢ်ဒု ကူၣ်ထီၣ်ဖးန့ၢ်လီၤနီၤ. ကမၤသံဝဲလၢယဲယဲစဲးစဲး ကမၤသံဝဲဒၣ်လၢမိၢ်မိၢ်နီၢ်နီၢ်နီၤ, လၢအဝဲသးမံထွဲဝဲလၢအမါသံတဂၤအဃိလီၤနီၤ. ခိးကနၣ်နီၤနီၤ တၢ်ဝဲအံၤ အကဲ story လၢညါယဖုတဲဘၣ်ယၤဒီး ဖဲန့ၣ်ခါန့ၣ် တမ့ၢ်ဖဲ ပလံၤဘံၣ်ဘၢအိၣ်ယံၢ်ဘၣ်ထံၣ်ယၤ ဖဲသဝီသးပှၢ် ဒ်သိးဒီး ပှၤမၤသံတၢ်သ့ၣ် ပှၤတသ့ၣ်ညါဘၣ် camera ပှၤတသ့ၣ်ညါ ပှၤကဲကၠိ နမ့ၢ်မၤသံ မတၤမၤသံနၤ မတၤမၤသံအီၤ နဃုနတသ့ၣ်ညါဘၣ်အဃိန့ၣ် ပှၤ ဘၣ်မဲာ်ဒီးဖးပနၢ်န့ၣ် ဖးပနၢ်န့ၣ် ကူၣ်ထီၣ်ဖးလီၤတၢ်ကမၤသံဝဲကလဲၣ်န့ၣ် ခိးကနၣ်နီၤနီၤ တၢ်ခဲပူန့ၣ် လဲၤကလဲၤဝဲကလဲၣ်န့ၣ် မုၢ်နံၤဟဲဒီးတသီလံနီၤ ဖးပနၢ်တဲန့ၢ်ဖိမုၣ်န့ၣ် ဖိမုၣ်နီၤ လဲၤပိာ်ပၢ်ပၢ်ခံလၢဝ့ၢ်လၢသဝီပူၤန့ၣ်နီၤ. ဖဲန့ၣ်န့ၣ်အပှၤနီၤ အဝဲဖးပနၢ်န့ၣ် ဖှူထီၣ်န့ၢ်ဝဲဖိမုၣ်မဲာ်သၣ်န့ၣ် ဝဲပၢလီၤဒ်သိးပှၤကွၢ်နီၣ်သုတဘၣ်ရ့န့ၣ် ဖျီၣ်ဝဲတခိၣ်ဖျီၣ်နီၤ ပှၤမၤဝဲကနၤလဲၤတွံၢ်ဝဲနီၤ အဝဲနာ်က့ အဝဲနာ်က့တၢ်ဝဲတထံၣ်ဘူးဘူးကရီယဲၢ် ဖးပနၢ်န့ၣ် ပှၤတထံၣ်လၢလဲၤလၢသဝီနီတဘျီဘၣ်ထံၣ် အါတက့ၢ်အိၣ်ဝဲသအိၣ်လၢသဝီကတီၢ်ဒီး အိၣ်လၢတၢ်ကပုာ်ကပၤဃုမၤအီၣ်ယဲၢ်န့ၣ် ပှၤနီၤ အဝဲဖးပနၢ်တဲန့ၢ်ဖိမုၣ်န့ၣ် လဲၤလၢပကလဲၤသဝီပူၤနီၤ နမ့ၢ်ထံၣ်ဝဲဒၣ် ပှၤလၢမၤသံမိၢ်မိၢ်တဂၤန့ၣ်နီၤ တဲပၠးသး ဖဲလဲၣ်တဂၤ ဖဲလဲၣ်တဂၤလီၤနီၤ. ပှၤနီၤ ဒီဖိပၢ်ခံဂၤန့ၣ် လဲၤလီၤလၢသဝီပူၤနီၤ. ပှၤနီၤ အဖိမုၣ်န့ၣ်ထံၣ်ဝဲဒၣ်ပှၤသၢဂၤန့ၣ် ပှၤဖၢဘၣ်သနာ် ဆ့ၣ်နီၤအီၣ်ဒၣ် ဆ့ၣ်နီၤအီၣ်သံးလၢပှၤဆဲးပူၤန့ၣ် တဲဒၣ်နံၤပၠးဃဲဃဲနီၤ. ဖဲန့ၣ်န့ၣ်နီၤ အဖိမုၣ်ထံၣ်ဝဲဒၣ်ပှၤနီၤ ပှၤသၢဂၤန့ၣ်လီၤနီၤ လၢမၤသံမိၢ်မိၢ်န့ၣ် လၢအခၢၣ်သးတဂၤန့ၣ် အဝဲဖးမံၤလဲၣ်ဒံးဧါ အဝဲတဲပၠးပၢ်အၢ တၢ်ခၢၣ်သးတဂၤန့ၣ်လီၤနီၤ လၢ ကိးမီမီကိးဘိတဒီန့ၣ် ကျီမီမီကိးဘိတဒီန့ၣ် အိ ဖိမုၣ် ဘၣ်နီတမံၤဘၣ် နမ့ၢ်တဲပၠးသးကဲဘၣ်လံ သးကွၢ်ကျဲၤဘၣ်လီၤ. ပှၤဖးပနၢ်န့ၣ် ကွၢ်နီၣ်ဃာ်ဝဲသၢဂၤန့ၣ် ဃ့ဃ့နီၤ. ပှၤနီၤ ဝံၤလီၤန့ၣ် အဝဲသ့ၣ်ဟဲက့ၤနီၤ ဘျီဒုး မၤထီၣ်တနံၤဒီးနီၤ တဲန့ၢ်ဖိမုၣ် ဖိမုၣ်နီၤ နၤဒုး ယကက့ၤပာ်ဆိက့ၤနၤဒီးနဖံနီၤ လၢသဝီဃၣ်ဃၢၤတဖျၢၣ် ပှၤနီၤ ပၢ်ပၢ်ဒုးအိၣ်လၢခံဒီး ပၢ်ပၢ်ကဘၣ်ဖံးဘၣ်မၤတၢ်အိၣ်ဒံးနီၤ ပၢ်ပၢ်ဂုာ်ကျဲးစၢး မၤဃုကျိၣ်ဃုစ့နီၤ ပၢ်ပၢ်ကမၤမူမူနီၢ်နီၢ်ဒ်သိးကဆှၢဘၣ်နၤလၢ ကၠိလၢကီၢ်ဒ်သိးနအဲၣ်ဒိးအသိးန့ၣ် ပှၤနီၤ အဝဲန့ၣ်န့ၣ် က့ၤဆှၢက့ၤအဖိမုၣ်လၢအဖံအအိၣ်န့ၣ်နီၤ ဘၣ်လဲၤဝဲဒၣ်သဝီတဖျၢၣ်ဖျၢၣ်နီၤ ဘၣ်လဲၤဝဲဒၣ်တုၤလၢအကတုၤလၢအဖံ အဝဲအဖံသဝီန့ၣ် ပှၤနီၤ ပၢ်က့ၤဆှၢတုၤလီၤန့ၣ်နီၤ တဲန့ၢ်အဖိမုၣ်န့ၣ် ဖိမုၣ်နီၤ နအိၣ်န့ၣ် ဖံန့ၣ်မၤလိနၢ်နီၤ ဖံမ့ၢ်တဲနၤဒီးကွၢ် မၤစၢၤအီၤက့နီၤ ကနၣ်အီၤ ဒီးအိၣ်အီၤသ့သ့ဘၣ်ဘၣ် ပၢ်ဒုးပၢ်ကလဲၤတၢ်လီၤနီၤ ပၢ်ကမၤဝံၤက့ၤဒီး ပၢ်တၢ်ဖံးတၢ်မၤအိၣ်တစဲး ပၢ်ကလဲၤမၤဝံၤက့ၤဒီး ပၢ်မၤမ့ၢ်ဝံၤဒီး ပၢ်ကဟဲက့ၤလၢနအိၣ်နီၤ ဝံၤဘျီန့ၣ်နီၤ အဝဲဒ်နီၤ တဲန့ၢ်ဖိမုၣ်ကဲန့ၣ်လီၤ အဝဲဟဲက့ၤဒၣ်လၢဟံၣ်နၤဧၢနီၤ ဖးပနၢ်ဟဲက့ၤလၢဟံၣ်နၤဧၢနီၤ ဖးပနၢ်ဆ့ကူထီၣ်တၢ်ကလဲၣ်န့ၣ်နီၤ ဖးပနၢ်လဲၤဝဲဒၣ်လၢ ပှၢ်ပူၤတကဲးနီၤ ဖးပနၢ်လဲၤလီၤန့ၣ် ဖးပနၢ်လဲၤခူၣ်ဝဲတၢ်ပူၤတဆူနၤဧၢနီၤ ဖးယီၤနီၤ ပှၤနီၤ ခူၣ်ဝဲမိၢ်မိၢ်နီၢ်နီၢ်နီၤ လၢအဖီခိၣ်န့ၣ် မၤဟိဒၣ်အပူၤတဆူဒ်သိးတၢ်ကပီၤကနုာ်လီၤန့ၣ်နီၤ ပှၤနီၤ ဖးပနၢ်မၤထီၣ်ဝဲနၤဧၢနီၤ တ့ဝဲလၢတၢ်လီၢ်ဃၣ်ဃၢၤကျါန့ၣ် ပှၤတ့ထီၣ်ဝဲတဒီတနၤ မ့ၢ်မနုၤလဲၣ်သ့ၣ်ညါဘၣ် လၢကမၤဆူးမၤဆါဝဲညီနီၤ ပှၤဖးပနၢ်တီၤပာ်လီၤဝဲလၢကမၤသံဝဲဒၣ်ပှၤသၢဂၤန့ၣ် ယဲယဲဆဲးဆဲးနီၤ လၢဆဲးဆါလီၤနီၤ ကမၤသံဝဲမိၢ်မိၢ်နီၢ်နီၢ်နၤဧၢနီၤ တၢ်တနံၤနၤဧၢနီၤ ဖးပနၢ်လဲၤလီၤသံယိၣ်စီၤဝဲဒၣ်လၢ အဝဲ သဝီပူၤန့ၣ် ထံၣ်ဝဲဒၣ် အဝဲဖးမံၤလဲၤဒီးသကိးသၢဂၤန့ၣ် ဆ့ၣ်နီၤအီၣ်သ့နံၤကဝဲၢ်ပျီကဒီဟွဲဟွဲနီၤ မူပျဲပျဲန့ၣ် ပှၤဖးပနၢ်လဲၤဆ့ၣ်နီၤအီၣ်သယိၣ်စီၤ အဝဲ လဲၤဆ့ၣ်နီၤအီၣ်သယိၣ်စီၤကီ မတၤလဲၣ် ကိးတယိာ်မ့ၢ်ခီနီၤဖဲန့ၣ်တခွးခံခွးပှၤနီၤ ကျံၣ်ဃီၤဝဲဒၣ်ပှၤဒီသကိးသၢဂၤန့ၣ် ဃဲဃဲနီၤ ပှၤနီၤ ဖဲန့ၣ်န့ၣ် ပှၤဒီသကိးသၢဂၤန့ၣ် ကွၢ်ဝဲဒၣ်ပှၤ ကွၢ်ဝဲဒၣ်ဖးပနၢ်န့ၣ် ပှၤလီၤတိၢ်လီၤဆီနၤ ပှၤဝဲနာ်က့ အဝဲဖးပနၢ်နာ်က့ သယိၣ်စီၤဒ်သိးလၢအဲၣ်ဒိးကဲဒီသကိးဝဲသ့ၣ်နၤ ဝဲနံၤဆဲးဝဲဒၣ် ဝဲကွၢ်လီၤဝဲနံၤဆဲးဝဲမွဲမွဲနၤပှၤ တကၠိတလီၢ်လီၢ်န့ၣ်နၤဖး အဝဲ ဖးမံၤလဲၤန့ၣ် ကွၢ်ဝဲပှၤဝဲတဂၤဒီး မ့ၢ်မ့ၢ်ကဲဒီသကိးဒီး မ့ၢ်အတၢ်ထူးတၢ်တီၤတၢ် ကျိၣ်ဖိစ့ဖိကအိၣ်ကါ ဘၣ်လဲၤကဲဒီသကိးဒီး ပှၤ အဝဲ ဖးမံၤလဲၤန့ၣ် လဲၤဃီၤဝဲဒၣ်လၢဖးပနၢ်အိၣ်န့ၣ် ပှၤဆ့ၣ်နီၤတဲဝဲဒၢကီၢ် နဲနဟဲဖဲလဲၣ် ဒီးထံၣ်ဘူးနၤနီတဘျီမး သကိးတဲအီၤ ယဟဲလၢတၢ်လီၢ်ဃၣ်ဃၢၤလီၤနီၤ ဖးပနၢ်တဲအီၤ ယတအိၣ်ဘိအိၣ်ဖဲဘၣ် နသုဝဲမး နသုမၤအီၣ်ယလီၤ ဒီးဝဲဒၣ်ဒုးပအိၣ်ယလီၤမး အီၣ်ယလီၤမး အဝဲဟးတနံၤန့ၣ် အအီၣ်သ့ယဲလီၤမး တၢ်ဖံးတၢ်မၤတအိၣ်ဘၣ် ဝဲဒၣ် ပှၤ ဖးပနၢ်တဲ ဒီး ယဲနာ်က့ယဲလီၤမး ယကျိၣ်စ့ဒုး သ့ၣ်ညါဘၣ် ယပၢ်ဒီးကျိၣ်စ့အိၣ်မးတစဲးတမှဲး မိၢ်ပၢ်တၢ်ထူးတၢ်တီၤဒုးအိၣ်မး ဒ်သိး ယဲဒုးတမ့ၢ်ပှၤလၢအဖှီၣ်ယဲဘၣ် တမ့ၢ်လၢပှၤကဲဒိၣ်ယဲဘၣ် တၢ်မၤဒုးယၤဒုး ယ အဝဲတၢ်ထူးတၢ်တီၤ ယမိၢ်ပၢ်ယဖံဖုပာ်တ့ၢ်ဝဲဒၣ်လၢ ဟီၣ်ခိၣ်ပူၤန့ၣ်အိၣ်မးဖဲန့ၣ် ပှၤလဲၤထုးထီၣ်နီတဂၤဘၣ် သးလဲၤတဂၤဒီးသးလဲၤတဘူၣ်ယဲဘၣ် ပှၤဖးပနၢ်တဲလံယၤယဲန့ၣ်လီၤ ပှၤ အဝဲတၢ်လူၤဘၣ်ဝဲပှၤတၢ်ဒီသကိးန့ၣ် တၢ်ဒီသကိးသၢဂၤန့ၣ် အနၢ်နၤ ဒီးဖဲလဲၣ်သကိးဒီးနတဲတၢ်ထူးတၢ်တီၤဒီး မ့ၢ်အိၣ်ဒီးပအဲၣ်ဒိးလဲၤယဲန့ၣ် လဲၤတဂၤမ့ၢ်တဘူၣ်ဘၣ် ဒီးဘၣ်နီတမံၤဝဲလဲၣ် တဲဝဲ နသုမ့ၢ်အဲၣ်ဒိးလဲၤပလဲၤယၤ ပလဲၤသကိးလွံၢ်ဂၤယၤ ဒီး ပမ့ၢ်လဲၤဒီးမ့ၢ် ပမ့ၢ်န့ၢ်အါအါဂီၢ်ဂီၢ်ဒီး ပကကဲဒိၣ်ထီၣ်ကွၢ် တၢ်လၢညါဖးပနၢ်တဲလံအီၤလၢဒ်သိး အါလၢညါကလၤဝါဟဲ ပာ်ဃာ်ကျိၣ်စ့လီခီထူလီခီစ့လၢနထံၣ်ဧါ အိၣ်ဖဲ ဟီၣ်ခိၣ်ပူၤန့ၣ်လဲၣ် သုမ့ၢ်န့ၢ်လီၤဃုန့ၣ်ဘၣ်လဲၣ် သးလၢလီၤဃုတဂၤတဘူၣ်ဘၣ် မ့ၢ်သးပျံၤတၢ်ယဲန့ၣ်မး သးဖုလၢညါတဲပၠးသးအိၣ်ဖဲန့ၣ်ဒီးဒီထၢ ပှၤဖးပနၢ်ဒုးလံအီၤဝဲသ့ၣ်သၢဂၤန့ၣ်ဖးန့ၣ်လီၤ ပှၤဒီးတဲလီၤသးတဲနံၤ တဲလီၤသးဒ်နံၤဒ်နုၤအီၤ ပှၤ တၢ်လိၤဘၣ်ဖးမံၤလဲၤနၢ်ကုနၤ ဒီးသကိးသၢဂၤန့ၣ် ပှၤဒီး သကိး ဒီးနဲနမံၤယဲလီၤ ပှၤကိးယၤဖးပနၢ်လီၤ နသု မ့ၢ်လဲၤန့ၣ် တဲပၠးဟီ ယကလဲၤ ပကလဲၤသကိး ပလဲၤလီၤအံၤ သုမ့ၢ်တဲန့ၣ် ပှၤဒီးမၤ မၤမ့ၢ်ချ့အီၤ ခဲကီးဒီးပှၤကလဲၤဃုလၢပမဲာ်ညါဒီး ဖးပနၢ်တဲန့ၢ်ဝဲသ့ၣ်န့ၣ် သုမ့ၢ်လဲၤန့ၣ်လဲၤဟီတဘၣ်နီတမံၤဘၣ် သုမ့ၢ်ချုးခဲအံၤဒီးပလဲၤခဲလီၤ ပှၤ ဟံၣ်ဒီသကိးသၢဂၤန့ၣ် တဲဝဲဒီး ပလဲၤသၢ တၢ်ဆၢကတီၢ်အိၣ်ဒီးပှၤ တၢ်ဆၢကတီၢ်ဒီးပှၤဒီး သဘျ့လဲၣ်ဝဲဒၣ်အံၤ ပဖိမါတအိၣ်ဘၣ် ပမ့ၢ်ဘၣ်လဲၤခဲသ့လဲၤသ့လီၤ ပှၤလဲၤလံနၤသၢဂၤလွံၢ်ဂၤန့ၣ် ဖးပနၢ်ဒ်န့ၣ် သူၣ်ခုသးခုဝဲဒၣ် ကမၤသံဝဲဒၣ်ပှၤသၢဂၤတစဲးစဲးစဲးန့ၣ် ဆိကမိၣ်လိာ်သးဒီး ပှၤကမၤမိၢ်မိၢ်နီၢ်နီၢ်လီၤ ပှၤကိးဝဲဒၣ်ပှၤသၢဂၤန့ၣ်န့ၣ်လီၤ ဖးမံၤလဲၤဒီးသကိးခံဂၤန့ၣ် ပှၤ ဒီးသကိးသၢဂၤန့ၣ်လဲၤလံနၤ ပှၤကူၣ်ထီၣ် ဖးပနၢ်ကူၣ်ထီၣ်လၢ သကိးသ့ၣ် အံၤဖဲတၢ်ပူၤတဆူလီၤ သုနုာ်လီၤဟီ သုနုာ်လီၤန့ၣ် လၢခၢၣ်သးန့ၣ် သုလဲၤမ့ၢ်တုၤဖဲ အဝဲတၢ်ပူၤမုၢ်ဆဲးလီၤ တၢ်ကပီၤဆဲးလီၤအလိၣ်န့ၣ် အိၣ်ခိးဖဲန့ၣ်န့ၣ် သးဝဲသးကဘၣ်က့ၤဟံးသီခွဲးအိၣ်မးတဲဒၣ်လၢ သးဖုအိၣ်န့ၣ် သးကဘၣ်က့ၤဟံး ပှၤဖးပနၢ်လဲၤဆှၢဝဲသ့ၣ်နၤ တုၤထီၣ်ဖဲဘိထီၣ်ဖဲကတုၤဖဲ အဝဲတၢ်ပူၤမုၢ်ဆဲးလီၤ တၢ်ဆဲးလီၤကပီၤလိၣ်န့ၣ် ဖးပနၢ်ပ့ၤက့ၤအခံဆွးကျါပျၢ်ဃီ ဖးပနၢ်တဲ အိၣ်ခိးဘၣ်ကဲဖဲအံၤ သးကပ့ၤဃ့ဂီၤပှၤကဟဲ ထံၣ်သုဒီး သးကပ့ၤထံၣ်ခါဆိကရဲ ပှၤ ဖးပနၢ်တဘျံးတၢ်ခိၣ် ဖးပနၢ်က့ၤစံၣ်အီၤတၢ်တၢ်ချၢန့ၣ် ဖးပနၢ်ထီၣ်လၢဒီးဖီခိၣ်န့ၣ် ဖးပနၢ်မၤဒီးမွဲသၣ်တဲတဲမူးမူးနီၢ်နီၢ်န့ၣ် မွဲသၣ်လဲလဲန့ၣ် မွဲသၣ်ဃ့န့ၣ် ဖးမနၢ်ကွၢ်ကၠိလီၤဝဲသ့ၣ်လၢတၢ်ဖီခိၣ်န့ၣ် ဖးမနၢ် တၢ်ဝဲ ဖးမနၢ်ပ့ၤယဲၢ်ဝဲသ့ၣ်ခံလၢာ်လံဒီးလၢတၢ်ကိးပူၤန့ၣ် ဟဲကထီၣ်တသ့ နဟဲကထီၣ်ဘၣ် အိၣ်လၢတၢ်ဖီခိၣ်ဆူနထီၣ်သ့ဝဲလဲၣ်မ့ၢ်ဧါ နပျံၤမ့ၢ်အိၣ် ပှၤဖးပနၢ်ကွၢ်လီၤတၢ်ကိးပူၤန့ၣ် ဖးမနၢ်တဲကၠိလီၤန့ၣ် တၢ်နကွၢ်ကၠိထီၣ်လိာ်သးဖျါလဲၣ်န့ၣ် ဖးမနၢ်တဲအီၤ နသုဝဲ နသုကဲပှၤဂ့ၤမ့ၢ်ပှၤအၢလဲၣ်နီၤ အဝဲဖးမၠဲၣ်လဲၣ်န့ၣ်တဲအီၤ ဒီးပဝဲဒၣ်ပကဲပှၤဂ့ၤလီၤမးနီၤ ဒီး နသုမဟါကၢသုမၤသံပှၤ မုၢ်ပှၢ်တဂၤန့ၣ် အိၣ်ဒီးအဖိန့ၣ်န့ၣ် သု တမ့ၢ်သုယၤ ပ ခံဂၤဒီသကိးခံဂၤသၢဂၤန့ၣ် ဖုးဘၣ်သးနၤ ဒီး နလဲၤနၢ်ဟူနသ့ၣ်ညါယလဲၣ် ဒီး ဖးမနၢ်တဲအီၤ တၢ်န့ၣ်ယမါလီၤမး သုမၤသံတၢ်န့ၣ် နသုမၤသံတၢ်န့ၣ် သုအဲၣ်ဒိးတဲခီပညီယလဲၣ်နီၤ ဒီးတဲဝဲ ဖးမၠဲၣ်လဲၣ်တဲအီၤဒီး ပ အီၣ်အီပဘၣ် ပဟး ပဘၣ်လီၤတၢ်အါလၢပလီၤတန့ၢ်ဘၣ်အဃိန့ၣ်ဒီး ပဟးဃုတမျၢ်တၢ်လီၤနီၤ ပဒိဖဲအါလၢပဆူဒီးပဃုတမျၢ်တၢ်ဒီး တၢ်န့ၣ်တမ့ၢ်လၢသးအဲၣ်ဒိးမၤသံယဲၢ်ဘၣ် တၢ်န့ၣ်မူထီၣ်ဒီးဟးဂူာ်ဝ့ၤဝါစုဒ့ဒီးဘၣ်ဒီးနမၤယဲန့ၣ်အသးနီၤ ပှၤဖးပနၢ်န့ၣ် ကိၢ်လိာ်ထီၣ်တၢ်နၤနီၤ ဖးပနၢ်ကမၤသံဝဲသ့ၣ်န့ၣ်န့ၣ် ဖးပနၢ်န့ၣ်န့ၣ် တ့ပာ်တၢ်ပူၤမိၢ်မိၢ်နီၢ်နီၢ်န့ၣ် အီ ပှၤဖးပနၢ်မၤဒီးမူၤသၣ်ယဲၢ်တဲဃုတဲန့ၣ် ဖးပနၢ်ဒွဲၣ်ကဲထီၣ်မူၤသၣ်န့ၣ် ဖးပနၢ်ကၢလီၤတၢ်ကိးပူၤ ဖဲဖဲတၢ်ကိးပူၤန့ၣ် ဖးပနၢ်ပ့ၤဒံးဃာ်န့ၣ် ပှၤလၢတၢ်ကိးပူၤန့ၣ် ဒီသကိးသၢန့ၣ် ကိးပသူကိးပတီၤနၤဧၢ ကဲဆံကဲဆဲ ကိးဘၣ်ဂီၢ်ပာ်နၤဧၢ တၢ်ကၠိဖိန့ၣ် ကိးပသူညါန့ၣ်နီၤ မၤတပ့ၤမၤတဂီၤလၢၤဘၣ်နၤ ပှၤ ဖးပနၢ်ဆိကမိၣ်ဝဲသးမၤတၢ်မ့ၢ်အၢသနာ်က့န့ၣ် လၢသးမၤဂီၢ်လီၤမးနီၤ တၢ်သးဟ့ဒီးသးန့ၣ် သးကမၤတုၤလၢ အဝဲသးမၤလၢအယံာ်က့လီၤနီၤ ပှၤ ဖးပနၢ်ပ့ၤဒံးဃာ်က့ၤ အဝဲတၢ်ခိၣ်န့ၣ် ဖဲတၢ်ကိးပူၤန့ၣ် တၢ်ကိးပူၤတၢ်ပူၤဆူန့ၣ် ပှၤတဝံတံၢ်သးဒီးမူၤသၣ် အဝဲမူၤသၣ်န့ၣ်နီၤ ကဲထီၣ်ခုၣ်ထီၣ်ကယၢ်ပာ်တၢ်ကိးပူၤန့ၣ် အိၣ်နီၤ ဒီသကိးသၢဂၤန့ၣ် ပှၤကိးပသူကိးပတီၤမၤတပ့ၢ်လၢၤဘၣ်နီၤ ကသါတန့ၢ်လၢၤဘၣ်နီၤ တကၠိဖိန့ၣ်သံက့ၤဝဲတၢ်ကိးပူၤနီၤ ဖဲန့ၣ်န့ၣ် ဖးပနၢ်မၤသံန့ၢ်က့ၤပှၤတသ့ၣ်ညါဘၣ်နီၤ ဖးပနၢ်ပ့ၤဘၢခံ ဖးပနၢ်ဝဲးဘၢဒီးဟီၣ်ခိၣ်လၢကၠီနီၤ ဖျါနီတမံၤဘၣ် ဖးပနၢ်မၤသံညါန့ၣ် စ့စ့ဘီလီၤလီၤနီၤ ဖးပနၢ်မၤသံဝဲလၢကစုဒုန့ၣ် ဖဲဖဲန့ၣ်န့ၣ် မ့ၢ်တဲလၢာ်န့ၣ် ပှၤသၢဂၤန့ၣ်သံနီၤ ဖးမၠဲၣ်လဲၤဒီးသကိးသၢဂၤန့ၣ် သကိးခံဂၤန့ၣ် သံနီၤ သံဘျီန့ၣ် ပှၤဖးပနၢ်န့ၣ် တၢ်ခုၣ်လီၤကဘၣ်လီၤနီၤ သူၣ်ဖှံထီၣ်သးဖှံထီၣ် တၢ်မၤဒုးအမါဒုးဆိကမိၣ်ဝဲလီၤနီၤ လၢညါန့ၣ် အဝဲသ့ၣ်အမါဒီးအီၤန့ၣ် ထံၣ်လိာ်သးန့ၣ် ပှၤဖှီၣ်ဖှီၣ်နးနးနီၤ ကီဘၣ်တဘၣ်န့ၣ်နီၤ ဘၣ်ဃုဒီနံၤနီၤ ဃုတဘၣ်ဘၣ် တုၤလၢအမါအဝဲသ့ၣ်န့ၣ် ဒုးအိၣ်ထီၣ်ဟံၣ်ဖိဃီဖိန့ၣ် ပှၤအိၣ်ဒီးတၢ်မုာ်တၢ်ခုၣ်မ့ၢ်ဘၣ်ဖှီၣ်နာ်က့ အိၣ်မုာ်လီၤနီၤ တုၤလၢပှၤဟဲမၤသံအမါအံၤန့ၣ်လီၤ ပှၤတၢ်သးဆါအိၣ်ဒီး ဒီးမၤကၣ်ဝဲလၢယ့က့ယဲလီၤနီၤ ပှၤနီၤ ဖဲန့ၣ်န့ၣ် အဝဲဃ့ပျၢ်က့ၤအတၢ်ကမၣ်နီၤ သးပှၤမၤသံသးမါအဃိန့ၣ် သးမၤကၣ်က့ၤလီၤနီၤ ပှၤ သးအဲၣ်ပှၤကညီဒိၣ်ကတၢၢ်တဂၤန့ၣ် သုမ့ၢ်ဘၣ်မၤလၢ တၢ်ကဲလဲၣ်ကဲလဲၣ်သ့ၣ် သးမၤသံကဲလီၤနီၤ သးသးတုၤလီၤနီၤ သးစုဒ့တုၤလီၤနီၤ အဃိန့ၣ်မၤသံဝဲပှၤခံဂၤသၢဂၤန့ၣ်နီၤ ယဲယဲဆဲးဆဲးနီၤ တုၤလၢ အဝဲကတၢၢ်န့ၣ် ပှၤနီၤ ဖဲန့ၣ်န့ၣ် အဝဲဖးပနၢ်န့ၣ် ပှၤပာ်သးက့ၤအိၣ်က့ၤလၢဖိမုၣ်ဟံၣ်လီၤနီၤ ဖိမုၣ်အိၣ်လီၤနီၤ က့ၤလၢဖိမုၣ်လၢအဖံအိၣ်န့ၣ် က့ၤလီၤဒီးက့ၤထံၣ်လိာ်သးဒီးဖိမုၣ်ပှၤ ယတဲန့ၣ်ဖိမုၣ်နီၤ ခဲဒုးသးမၤသးပတၢ်ဖံးတၢ်မၤဝံၤလံနီၤ ဖဲဖဲန့ၣ်န့ၣ် အိၣ်မုာ်ဆိးပၢၤက့ၤနီၤ ဖဲန့ၣ်က့ၤကွၢ်ထွဲက့ၤအဖိမုၣ်ဂ့ၤဘၣ်ဘၣ်စၢၤဖိမုၣ်လၢကၠိနီၤ ဂုာ်ကျဲးစၢးမၤဝဲအၢနီၤ ဒ်သိးဒီးဖိမုၣ်လိၣ်ဘၣ်ဝဲအသိးန့ၣ် ပှၤမၤဝဲန့ၣ်အိၣ်ဒီးဖံနီၤပှၤနီၤ အီၣ်အီလၢလၢလီၢ်လီၢ်နီၤ အီၣ်အၢမၤကဲအီၣ်အိၣ် ဒီးဖိပၢ်ခံဂၤန့ၣ်ဒီး ဒီဖိဒီးဖံန့ၣ် ပှၤအ့ၣ်စဲနီၤ လၢလီၢ်ခံန့ၣ် မ့ၢ်တဲန့ၣ် တၢ်ဃၢၤပူဖိန့ၣ်ကတၢၢ်ဝဲဖဲန့ၣ်နီၤ တၢ်ဘျုးတၢ်ဖှိၣ်ကိးဂၤဒဲးလီၤ.